ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တဂီၤညါအံၤန့ၣ်ဒီး ယကတဲဂုာ်ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကစီၣ်လၢအကဲထီၣ်သးတသီခံသီတခါ, ဘၣ်ဆၣ်သနာ်က့ဒီး တၢ်ကစီၣ်တခါအံၤန့ၣ်ဒီး အဝဲဒၣ်ပှၤ update ထီၣ်ကဒါကဒီးဝဲဒၣ်တဘျီနီၤ, တၢ်ကစီၣ်တခါအံၤန့ၣ် ဘၣ်ဃးဒီး တၢ်သူဖိခံဒု အတၢ်ဂ့ၢ်တၢ်ကျိၤ, တၢ်သူဖိခံဒုအတၢ်ဂ့ၢ်တၢ်ကျိၤန့ၣ် တၢ်ကစီၣ်န့ၣ် ကွဲးဆိပာ်စၢၤဝဲဒၣ်အခီၣ်ထံးခီၣ်ဘိန့ၣ် လၢ AAC Asia News တၢ်ကစီၣ်တခါန့ၣ် ယတတဲပၠးဂ့ၤတံၤသကိးသ့ၣ်တဖၣ်တထံၣ်ဃီဘၣ်, တၢ်ကစီၣ်တခါန့ၣ် ကွဲးဃာ်ဝဲဒၣ်လၢလါထီၣ်အသီ 20 လံ, တဲဝဲဒၣ်ဖဲ 23 2024 န့ၣ်ဒီး ယိၤအသုး ကိးဝဲဒၣ်လၢ เฉพาะกิจราชมนู အသုးရ့ၣ် 431 န့ၣ်ဒီး အဝဲဘၣ်ဖဲအသုဝဲသ့ၣ်တဖၣ်ဟးဆှၣ်တၢ် ဖဲသူမှဲကျိထံကၢၢ်နံၤ တၢ်လီၢ်န့ၣ်ဒီးကိးဝဲဒၣ် သဝီဝါကဲၣ်, ဝါကဲၣ်န့ၣ်ဒုးကမ့ၢ်ဝဲတိၤခီခံဘိတဘိ, တၢ်ရ့လိာ်မုာ်လိာ်အတိၤခီခံဘိတဘိ, ဒီးတဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ်ဒီး ထံၣ်ဝဲဒၣ်ပှၤပိာ်ခွါတဂၤဟဲကၠီၤဝဲဒၣ်ဒီးတဲတဖျၢၣ်, ဟဲကၠီၤဝဲဒၣ်တဲတဖျၢၣ်န့ၣ်ဒီး ကွၢ်ကၠိဝဲပှၤတဂၤန့ၣ်မၤသး အတၢ် ယိၤတဲဝဲဒၣ် ต้องสงสัย မၤသးဒ်သိးဒီး ပကတဲကလဲၣ်ခီလဲၣ် အပျံၤတၢ်ကဲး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 န့ၣ်န့ၣ် အဃိသတးဒီး ယိၤသုးသ့ၣ်တဖၣ်ကွၢ်ဃီၤဝဲဒၣ်န့ၣ် တယာ်ဝဲဒၣ်ပှၤဝဲအံၤဘၣ်ဒီးကဟဲတီတၢ်တမံၤ, အဃိန့ၣ်ဒီး အဝဲကိးသမံသမိးဝဲဒၣ်ပှၤပိာ်ခွါတဂၤန့ၣ် လၢအတဲပူၤန့ၣ် မ့ၢ်အိၣ်ဒီးမတၤဒ်လဲၣ်ဒ်န့ၣ်မး, ဘၣ်ဆၣ်သနာ်က့ဒီးန့ၣ်ဒီး ဖဲန့ၣ်အခါန့ၣ် တၢ်ကစီၣ်တဲဝဲဒၣ်လၢ အဝဲစံၣ်ချ့မး တၢခံသၢန့ၣ် တၢ်ကွံာ်ဝဲဒၣ်တဲတဖျၢၣ်ဘျီန့ၣ်ဒီး က့ၤဝဲဒၣ်က့ၤကူဃီၤဝဲဒၣ်လၢ သူမှဲဝါလၢန့ၣ်တကပၤန့ၣ် အဃိသတးဒီးပှၤဖီၣ်အီၤတချုးဘၣ်. ဝံၤဘျီန့ၣ်ဒီး အဝဲဒၣ်တၢ်ကစီၣ်န့ၣ် ကွဲးကဒီးဝဲဒၣ်တဲဝဲ ယိၤသုးသ့ၣ်တဖၣ်န့ၣ်ဒီး လဲၤကွၢ်ဝဲဒၣ်လၢအတဲတဖျၢၣ်အပူၤန့ၣ် ဟဲကၠီၤဝဲဒၣ်မ့ၢ်အိၣ်ဒီးမတၤဒ်လဲၣ်, ဘၣ်ဆၣ်န့ၣ်ဒီးတုၤမ့ၢ်လၢအိးထီၣ်ကွၢ်ဝဲဒၣ်ဘျီန့ၣ် တဲဝဲဒၣ်ထံၣ်ဝဲတၢ်သူခံဒု တၢ်သူဖိလီၤ. အသးအိၣ်ဝဲဒၣ် 4 လါ 5 လါလီၤတဲဝဲ, တၢ်သူဖိခံဒု ဒီးတၢ်သူန့ၣ် တဲဝဲမ့ၢ်ဝဲဒၣ် ဆၣ်ဖိကီၢ်ဖိတကလုာ် လၢယိၤကီၢ်န့ၣ် အိၣ်ဒီးတၢ်သိၣ်တၢ်သီ ယိၤကိးဝဲဒၣ်လၢ สัตว์ป่าคุ้มครอง မ့ၢ်ဝဲဒၣ်ဆၣ်ဖိကီၢ်ဖိလၢကဘၣ်တၢ်ကဟုကယာ်အသုဝဲသ့ၣ်တဖၣ် အခီပညီန့ၣ်ဒီး အဘူးလၢအကလီၤတူာ်လံ အဃိသတးဒီးမ့ၢ်တကဟုကယာ်ဘၣ် ပှၤမ့ၢ်ဟးခးအီၣ် ပှၤမ့ၢ်ဟးမၤသံမၤဝီသုဝဲသ့ၣ်တဖၣ်န့ၣ် ကလီၤတူာ်လီၤ. အဃိသတးဒီးန့ၣ် မ့ၢ်ဝဲဒၣ်ဆၣ်ဖိကီၢ်ဖိတကလုာ် လၢပှၤဘၣ်ကဟုကယာ်အသုဝဲသ့ၣ်တဖၣ် ဒီးယိၤကီၢ်န့ၣ်ဒီး တဟ့ၣ်စ့ၢ်ကီးတၢ်ခွဲးတၢ်ယာ်လၢ ပှၤကဘၣ်ဆှၢနုာ်ဃီၤလၢယိၤကီၢ်စ့ၢ်ကီးဘၣ်. အဃိသတးဒီးန့ၣ် ထံၣ်ဝဲဒၣ်တၢ်သူဖိခံဒုဘျီန့ၣ်ဒီး မၤက့ၤဘၣ်လၢ် ဘၣ်ကိးဝဲဒၣ်ပှၤဘၣ်မူဘၣ်ဒါ ဘၣ်ဃးဒီး အဝဲဒၣ်တၢ်ဖိတၢ်ဃၢ်လၢပှၤဒုးဃာ်ဝဲဒၣ်လၢဝ့ၢ်မဲဆီးအပူၤ ပှၤဘၣ်မူဘၣ်ဒါသ့ၣ်တဖၣ် ဘၣ်ဟဲဟံးန့ၢ်က့ၤဝဲ တၢ်သူဖိခံဒုအံၤန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဃာ်ဝဲဒၣ်လၢ AAC Asia News ဖဲလါထီၣ်အသီ 23 2024 အဃိသတးဒီးဘၣ်ဃးဒီးတၢ်ဂ့ၢ်တခါအံၤန့ၣ် တဂီၤညါအံၤ ယဟံးန့ၢ်ဝဲဒၣ်လၢ မတ္တိဆိၣ် online အဝဲဟဲ update စ့ၢ်ကီးဝဲဒၣ်တၢ်သူဖိခံဒုအံၤန့ၣ် အဂ့ၢ်အကျိၤစ့ၢ်ကီး အဝဲကွဲးလီၤဝဲဒၣ်ဖဲ မဟါတနံၤဖဲ 22 3 2024 ဖဲမုၢ်နၤခီ 11 နၣ်ရံၣ် 55 မံးနံး ဘူးထီၣ်ဖဲဖးဖီမုၢ် ဖဲမနၤအံၤလီၤ. အဃိသတးဒီးန့ၣ် အဝဲကွဲးက့ၤဝဲဒၣ်အတၢ်ကွဲးခိၣ်တီန့ၣ် တဲဝဲဒၣ်တၢ်သူဖိခံဒု လၢဘၣ်တၢ်ဖီၣ်န့ၢ်ဝဲဒၣ်လၢဝ့ၢ်မဲဆီးန့ၣ် ခါခါအံၤ တဲဝဲ ဘၣ်တၢ်လဲၤဆှၢက့ၤ အသုဝဲသ့ၣ်တဖၣ် လၢတၢ်အံးထွဲကွၢ်ထွဲဆၣ်ဖိကီၢ်ဖိအလီၢ် ယိၤကိးဝဲဒၣ်လၢ สถานีเพาะเลี้ยงสัตว์ป่า ที่ ห้วยขาแข้ง တဲဝဲဒၣ်ဒ်န့ၣ် လၢ ห้วยขาแข้ง န့ၣ် အိၣ်ဝဲဒၣ်လၢ อุทัยธานี တကပၤ လၢ อุทัยธานี တကပၤ အဃိသတးဒီးန့ၣ် တဲဝဲဒၣ်တၢ်သူဖိခံဒုအံၤ ဘၣ်တၢ်က့ၤအံးထွဲကွၢ်ထွဲဝဲဒၣ်လၢန့ၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 22 3 2024 န့ၣ် တၢ်ပိာ်မုၣ်တဂၤ အဝဲကဲဝဲဒၣ်ပှၤအံးထွဲကွၢ်ထွဲ ဆၣ်ဖိကီၢ်ဖိလၢ ห้วยขาแข้ง န့ၣ် အမံၤဝဲဒၣ်လၢ อังสนา มองทรัพย์ အဝဲပာ်ဖျါထီၣ်ဝဲဒၣ် လၢဒိးန့ၢ်ဘၣ်ဝဲဒၣ် တၢ်သူဖိခံဒု လၢဘၣ်တၢ်ဟဲဆှၢဝဲဒၣ်လၢတၢ်အကီၢ်ရ့ၣ် အသးကအိၣ်ဝဲဒၣ် 4 လါဒီး 5 လါ ဖဲသးတၢ်လီၢ်တၢ်ကျဲအံၤ တဲဝဲတၢ်သူခံဒုန့ၣ် ယိၤကိးဒၣ်လၢ เป็นหมีควาย တၢ်သူလၢအ မတၤဒ်လဲၣ် တၢ်သူဖးဒိၣ် အမျိုးန့ၣ်အမျိုးလၢဖးဒိၣ်လီၤ တမ့ၢ်လၢတၢ်သူဖိဆံးဘၣ်. ဘၣ်တၢ်ဟဲကၠီၣ်ဆှၢဝဲဒၣ်ဖဲဖဲအံၤ ဒ်သိးဒီး ယတဲပၠးသုအသိးန့ၣ်လီၤ. ဘၣ်တၢ်ဖီၣ်န့ၢ်ဝဲဒၣ်လၢ သဝီဝါကဲၣ် လၢမဲဆီးအတၢ်ပၢတကပၤန့ၣ် အဃိသတးဒီးန့ၣ် တဲဝဲခီဖျိလၢတၢ်လီၢ်တၢ်ကျဲလၢဝ့ၢ်မဲဆီးန့ၣ်ဒီး ပှၤကအံးထွဲကွၢ်ထွဲဝဲ တၢ်သူဖိသ့ၣ်တဖၣ် တၢ်လီၢ်တၢ်ကျဲတအိၣ်ဘၣ်, အိၣ်ဒၣ်တၢ်လၢပှၤဒုးဃာ်ဝဲဒၣ်ဆၣ်ဖိကီၢ်ဖိအလီၢ် တကၠိၢ်တလီၢ်လီၤ. လၢကအံးထွဲကွၢ်ထွဲဝဲဒၣ် ဖးထီဖးယွဲၢ်ကအိၣ်ဒီးတၢ်ဒုးဃာ်အလီၢ်မနုၤမတၤန့ၣ်တအိၣ်ဘၣ်. အဃိသတးဒီးန့ၣ် တဲဝဲဒၣ် လၢတၢ်အပှၤဘၣ်မူဘၣ်ဒါမဲဆီးန့ၣ် ဟဲကၠီၣ်ဆှၢဝဲဒၣ် လၢတၢ်လီၢ်ဝဲအံၤ ခီဖျိလၢ ဖဲဟွ့ၣ်ခးခဲအံၤန့ၣ် အိၣ်စ့ၢ်ကီးဝဲဒၣ်ဒီး အကျိ လၢတၢ်ဒုးဃာ်ဝဲဒၣ်အလီၢ်ဃံးဃီၣ်ဒီကလး ဒီးမ့ၢ်စ့ၢ်ကီးဝဲဒၣ်ကီၢ်ရ့ၣ်တဘ့ၣ်လၢအအိၣ်ဘူးလိာ်သးဒီးတၢ်အကီၢ်ရ့ၣ် အဃိသတးဒီးန့ၣ်ဒီး ဘၣ်တၢ်လဲၤဆှၢ အံးထွဲကွၢ်ထွဲက့ၤဝဲဒၣ်တၢ်သူဖိခံဒုန့ၣ် ဖဲန့ၣ်န့ၣ်လီၤ. ဒီးတုၤလဲၤတုၤဘျီဒီး ဘၣ်တၢ်မၤကွၢ်ဝဲ တၢ်သူဖိခံဒုအံၤန့ၣ် အတၢ်အိၣ်ဆူၣ်အိၣ်ချ့တဲဝဲဒၣ်ပှၢ် အတၢ်အိၣ်ဆူၣ်အိၣ်ချ့ဂ့ၤမး အတၢ်အိၣ်ဆူၣ်အိၣ်ချ့ဂ့ၤမး အဃိသတးဒီးန့ၣ် တဲဝဲဒၣ် တၢ်ကစီၣ်န့ၣ် ကွဲးဝဲဒၣ်လၢတၢ်သူဖိခံဒုအံၤန့ၣ် ပှၤဘၣ်မူဘၣ်ဒါဖဲန့ၣ်န့ၣ် ယုၢ်န့ၢ်ဝဲဒၣ်အမံၤ မ့ၢ်ဝဲဒၣ်တၢ်သူဖးဖိနၤဧၢ တဲဝဲဒၣ်တၢ်သူအဖးခံဒု ယုၢ်န့ၢ်ဝဲဒၣ်အမံၤတိခိၣ်တဒုန့ၣ် ကီထး ခံဒုတဒုန့ၣ် နါမၢ မ့ၢ်ကိးလၢပှၤကညီကျိာ်န့ၣ်ဒီး တိခိၣ်တဒုန့ၣ် ယုၢ်ဝဲဒၣ်အမံၤလၢသုးမုၢ်ဒိၣ် ခံဒုတဒုန့ၣ် ယုၢ်ဝဲအမံၤလၢသူမှဲကျိန့ၣ်လီၤ. အဝဲန့ၣ်တဲဝဲဒၣ် ဘၣ်မနုၤဃိသတးလဲၣ် ဘၣ်ယုၢ်ဝဲဒၣ်အမံၤလၢသုးမုၢ်ဒိၣ်ဒီးသူမှဲကျိတဲဝဲ ဖဲပှၤဖီၣ်အချုးခါန့ၣ်ဒီး ပှၤမၤန့ၢ်အသူဝဲခံဒုန့ၣ် မ့ၢ်ဝဲဒၣ်သုး လဲၤဖီၣ်ဝဲအဃိသတးဒီးကိးဝဲဒၣ်လၢသုးမုၢ်ဒိၣ် မ့မ့ၢ်လၢသူမှဲကျိန့ၣ်ဒီး ကဲဝဲဒၣ်ပှၤဖီၣ်န့ၢ်ဝဲဒၣ်ဖဲသူမှဲကျိနံၤဒီး ပှၤယုၢ်န့ၢ်လိာ်ဝဲဒၣ်အမံၤ လၢသူမှဲကျိ သုးမုၢ်ဒိၣ်တဒု ဒီးသူမှဲကျိတဒုန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ် တုၤဖဲန့ၣ်လီၤ. အဃိသတးဒီးပထံၣ်ဘၣ်ပှၢ် သုးမုၢ်ဒိၣ်ဒီးသူမှဲကျိန့ၣ်ဒုး ဖျါလၢအတၢ်အိၣ်ဆူၣ်အိၣ်ချ့ဂ့ၤကနၤ တၢ်တၢ်သူဖိဝဲဒၣ်ပှၤတဂၤ ဂဲၤလဲၣ်ကိၢ် တၢ်ဘၣ်ကိၢ်တၢ်ဘၣ်ဂီၤတအိၣ်ဘၣ်ရှ့ အဟုဖၢဒ်သိးဒီး V အံၤန့ၣ် တၢ်သူဒူၣ်နုာ်ပှၤကိးဝဲဒၣ်ကလဲၣ် တၢ်သူဖးဒိၣ် ဒ်သိးဒီးပသ့ၣ်ညါန့ၣ် မ့ၢ်ဝဲဒၣ်တၢ်သူလၢကစၢၢ်ကလိလၢအအိၣ်ဝဲဒၣ်လၢ ပှၢ်ပူၤလၢယိၤကီၢ် ပှၢ်ပူၤလၢကီၢ်ပယီၤ အိၣ်ဝဲဒၣ်လၢပှၢ်ပူၤလီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်သူဖိခံဒုအံၤ အကစီၣ် လၢဘၣ်တၢ်ဖီၣ်န့ၢ်ချုးဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢတဘၣ်ထွဲဘၣ်ဃးလိာ်သးဒီးတၢ်ဒုးတၢ်ယၤဘၣ်, ဘၣ်ဆၣ်န့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢအကဲထီၣ်ဝဲဒၣ်သးလၢထံဆၢကီၢ်ဆၢ တၢ်သူဖိခံဒုအံၤ အကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.